2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ အ 2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါအီကူး 5 သီနံၤ လၢအ 2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တလါတီၢ်ပူၤ သုးကီၣ်ကးဒီး KNLA အဘၢၣ်စၢၤ တၢ်ဒုးကဲထီၣ်တ့ၢ်ဝဲ 101 ဘျီဝံၤ သုးကီၣ်ကးပှၤသုးဖိသံဝဲ 52 ဂၤဒီး ဘၣ်ဒိ 12 ဂၤတၢ်ကစီၣ်, လၢဝ့ၢ်ကၠီၣ်ပၠီ ထံဒိၣ်အဃိ တၢ်သူၣ်တၢ်ဖျးအ့ကး 3000 ဘျဲၣ်ထံလုၢ်ဘၢတၢ်ကစီၣ်, တၢ်ထီၣ်ဒုးမၤန့ၢ်ကီၢ်ခီသုးဝဲၤလီၢ်ခိၣ်သ့ၣ်အဖီခိၣ် KNU, KNPP ဒီး CNF ပာ်လုၢ်ပာ်ပှ့ၤမၤလၤကပီၤဘၣ်ဝဲအဂ့ၢ် ထုးထီၣ်လံာ်ဘိးဘၣ်ရၤလီၤတၢ်ကစီၣ်ဒီး လၢကီၢ်ဘင်္ဂလားဒေ့ရှ် ကိတိာ်ခိၣ်ကျၢၢ်ကဟးထီၣ်ဘၣ်လၢမူဒါအဂီၢ် တၢ်ပာ်ဖျါထီၣ်တၢ်ပာ်သးတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2K, Radio 2 Karen. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ်ဟီၣ်ကဝီၤပူၤ တလါတီၢ်ပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တၢ်ပၢၢ်ဆၢသုးပာ်ဖှိၣ်ဒီး သုးကီၣ်ကးအဘၢၣ်စၢၤ တၢ်ဒုးကဲထီၣ်တ့ၢ်ဝဲ 101 ဘျီဝံၤ သုးကီၣ်ကးတကပၤသံဝဲ 52 ဂၤဒီး ဘၣ်ဒိဝဲ 12 ဂၤအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဃာ်ဝဲန့ၣ်လီၤ. စးထီၣ်လၢလါယူၤလံ 1 သီနံၤတုၤ 31 သီနံၤ တလါတီၢ်ပူၤ သုးကီၣ်ကးအတၢ်သူၣ်ထီၣ်ခံဖျၢၣ်ဟးဂီၤကွံာ်ဝဲအသိး ကသ့ၣ်ခံဒုစ့ၢ်ကီးသံဝဲအဂ့ၢ်စံးဝဲန့ၣ်လီၤ. မ့မ့ၢ်လၢသုးက့နီၣ်ဂံၢ် 5 KNLA တပၤတခီ တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်တအိၣ်ဝဲဘၣ်အဂ့ၢ်စ့ၢ်ကီး ပာ်ဖျါဃာ်ဝဲန့ၣ်လီၤ. တၢ်ဒုးတဖၣ်လၢကဲထီၣ်သးတဖၣ်အံၤအဃိ သုးကီၣ်ကးတကပၤဟဲတ့ၢ်လီၤန့ၢ်အပှၤသုးဖိတၢ်အီၣ်တၢ်အီလၢ န့ၢ်ဒၣ်ထဲလၢကလံၤကျါဝံၤ သူဝဲကျိဖးဒိၣ်ဒီးကဘီယူၤတဖၣ်ဝံၤ ပညိၣ်ခးလီၤဝဲဆူ ကမျၢၢ်အိၣ်ဆိးလီၢ်ကျဲတဖၣ်အပူၤဒီး ကမျၢၢ်ဖံးအီၣ်မၤအီၣ်လီၢ်ကျဲတဖၣ်အပူၤ အဘျီတဖၣ်အဘျီအဂ့ၢ်စံးဝဲန့ၣ်လီၤ. ဖဲပူၤကွံာ်လါယူၤလံတလါတီၢ်ပူၤစ့ၢ်ကီး မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ သုးကီၣ်ကးဒီး KNLA အဘၢၣ်စၢၤ တၢ်ဒုးကဲထီၣ်တ့ၢ်ဝဲ 122 ဘျီဝံၤ သုးကီၣ်ကးတကပၤသံဝဲအဂၤ 60 ဝံၤ ဘၣ်ဒိဝဲ 12 ဂၤအဂ့ၢ်စ့ၢ်ကီး တၢ်သ့ၣ်ညါဘၣ်န့ၣ်လီၤ. 2K, Radio 2 Karen. လၢကီၢ်ပယီၤ အ့ၣ်ယၣ်ဝတံၣ်ကီၢ်ခီ ဝ့ၢ်ကၠီၣ်ပၠီၤပူၤ မူခိၣ်စူၤဖးဒိၣ်ဝံၤ တၢ်ကးထံကျိထံဟဲဒိၣ်ထီၣ်အဃိ တၢ်သူၣ်တၢ်ဖျးအ့ကး 3000 ဘျဲၣ် ထံလုၢ်ဘၢကွံာ်ဝဲအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. တၢ်ကးထံကျိထံဟဲနုာ်လီၤအဃိ ဘိအ့ကး 3000, 1000 ဘျဲၣ် ဘၣ်ဟးဂီၤကွံာ်ဝဲအမဲာ်ညါ တၢ်သူၣ်တၢ်ဖျးလၢအဂၤဒ်သိးဒီး ဘီက့ၣ်တၢ်သူၣ်တၢ်ဖျးလီၢ် အ့ကး 700 ဘျဲၣ်, တကွံအ့ကး 90 ဘျဲၣ်, သယီအ့ကး 30 ဘျဲၣ်ဒီး ဘိခ့ ကထံအီၣ် ခူတံၢ်အ့ကး 20 ဘျဲၣ် ခဲလၢာ်ပာ်ဖှိၣ်အ့ကး 3000, 1000 ဘျဲၣ် ထံဟဲနုာ်လီၤဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ထံလုၢ်ဘၢအဖၢမုၢ်ဒံးလီၤအဃိ ထံမ့ၢ်လီၤဒီး တၢ်မ့ၢ်ဘၣ်က့ၤသူၣ်အီၤန့ၣ် ကလိၣ်ဝဲဘုဖိဒီး ဟီၣ်ခိၣ်ကညးထံးတဖၣ်န့ၣ်လီၤ. လၢကတီၢ်အံၤ တၢ်ပှ့ၤကလံၤတဖၣ်ဒိၣ်ထီၣ်ဝဲလီၤ. တၢ်ရ့ဒိၣ်န့ၢ်မ့ၢ်ဘုချံတဖၣ်လီၤ. တၢ်လိၣ်ဘၣ်ဒုအိၣ်အါမးလီၤ. ထံဒိၣ်တၢ်ဆၢကတီၢ်မ့ၢ်ယံာ်ထီၣ်န့ၣ် တၢ်ဘၣ်ဒိဘၣ်ထံးကအိၣ်အါန့ၢ်ဒံးအခဲအံၤအဂ့ၢ် ကၠီၣ်ပၠီၤလီၢ်ကဝီၤဖိတဂၤတဲဝဲန့ၣ်လီၤ. ဒ်န့ၣ်အသိး ပင်လုံကဝီၤဒ့ပာ်ဃုာ် ကၠိအ့, အူဒီစူၣ်, စၢ်ပၠူၣ်စူၣ်, အိၣ်ဒီး, သင်္ကန်းချောင်းသဝီတဖၣ် ဟံၣ်ခိၣ် 170 ဖျၢၣ်ဘျဲၣ် ထံလုၢ်ဘၢကွံာ်ဝံၤ ပှၤ 670 ဂၤဘျဲၣ် ကွၢ်ဆၢၣ်မဲာ်ဘၣ်ထံလုၢ်ဘၢတၢ်န့ၣ်လီၤ. လၢကတီၢ်အံၤ ကမျၢၢ်လၢကွၢ်ဆၢၣ်မဲာ်ဘၣ်ထံဒိၣ်တဖၣ် လဲၤအိၣ်ဆိးဝဲဒၣ်လၢ မြတ်ချမ်းသာ တၢ်ဘူၣ်တၢ်ဘါတၢ်သူၣ်ထီၣ်အလီၢ်ဒီး တၢ်လီၢ်လၢထံထီၣ်တတုၤဘၣ်တဖၣ်ဝံၤ တုၤလၢလါအီကူး 2 သီနံၤ တၢ်သိၣ်လိကၠိခဲလၢာ်ပာ်ဖှိၣ် 17 ဖျၢၣ်စ့ၢ်ကီး ဘၣ်တၢ်ကးတံာ်ကွံာ်ဃာ်တစိၢ်တလီၢ်န့ၣ်လီၤ. 2024 နံၣ်ထံဒိၣ်အံၤ တၢ်မ့ၢ်ထိၣ်သတြီၤကွၢ်ဒီးအပူၤကွံာ်နံၣ်တဖၣ်န့ၣ် တၢ်အိၣ်သးအိၣ်လၢထံထီၣ်ချ့အဃိ မူခိၣ်ကလံၤသီၣ်ဂီၤဝဲၤကျိၤဒီး မူခိၣ်ကလံၤသီၣ်ဂီၤပှၤကူၣ်သ့တဖၣ် တယာ်တဲဃာ်ဝဲလၢ တၢ်စူၢ်လၢမ့ၢ်ဘူးကလဲာ်အဆၢကတီၢ်ဒၣ်လဲာ် မူခိၣ်စူၤထံဒိၣ်ဝဲသ့အဃိ လီၢ်ကဝီၤကမျၢၢ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီန့ၣ်လီၤ. 2K, Radio 2 Karen. ယိၤဒိၣ်ကီၢ်စဲၣ်ကလံၤစိး မုၢ်ထီၣ်ကလံၤစိးကီၢ်ခီ သုးဝဲၤလီၢ်ခိၣ်သ့ၣ်လၢ အိၣ်ဖဲဝ့ၢ်လါၡိ တၢ်ထီၣ်ဒုးမၤန့ၢ်အီၤအဖီခိၣ် ကညီဒီကလုာ်စၢဖှိၣ်ကရၢ KNU, ကရ့ၣ်နံၣ်ဒီကလုာ်တၢ်လဲၤထီၣ်လဲၤထီပၣ်တံၣ် KNPP, ဆၢဒီကလုာ်သုး CNF တဖၣ် ပာ်လုၢ်ပာ်ပှ့ၤမၤလၤကပီၤဘၣ်ဝဲအဂ့ၢ် ထုးထီၣ်ဘိးဘၣ်ရၤလီၤဝဲဖဲလါအီကူး 4 သီနံၤလီၤ. ကီၢ်ပယီၤဒီကလုာ်ဒံၣ်မိၣ်ကရ့တ့ၣ်သုးမုၢ်ဒိၣ် MNDAA တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ်တဖၣ် ဖဲဝ့ၢ်လါၡိ မုၢ်ထီၣ်ကလံၤစိးကီၢ်ခီသုးဝဲၤလီၢ်ခိၣ်သ့ၣ်လၢ ဘၣ်တၢ်ဆီလီၤဃာ်ကျၢၤကျၢၤအံၤ ဖဲလါအီကူး 3 သီနံၤန့ၣ် ထီၣ်ဒုးပၢန့ၢ်ဝဲဖီခိၣ် သူၣ်ခုသးခုပာ်လုၢ်ပာ်ပှ့ၤဝဲအဂ့ၢ် တဲလီၤဝဲန့ၣ်လီၤ. ကီၢ်ခီသုးဝဲၤလီၢ်ခိၣ်သ့ၣ် ဘၣ်လီၤပှီၢ်ကွံာ်ဝဲန့ၣ် လၢပဂီၢ်မ့ၢ်တၢ်မၤနၢၤဖးဒိၣ်ဒီး ကဲထီၣ်ဂံၢ်ဘါသီလၢ တၢ်ပၢၢ်ဆၢသုးဖိတဖၣ်အဂီၢ်လီၤ. ပာ်လုၢ်ပာ်ပှ့ၤဘၣ်ဝဲအဂ့ၢ် CNF ပှၤတဲတၢ်ပၢ စလဲထနံၣ် တဲလီၤဝဲန့ၣ်လီၤ. သုးကီၣ်ကးစိထီၣ်ဖီလာ်သုးတဖၣ်တၢ်အိၣ်သးန့ၣ် အသးသဟီၣ်တဖၣ်လီၤစှၤဝံၤ သုးတၢ်သူၣ်ထီၣ်လီၤဆီတဖၣ်ဟးဂီၤလံအဂ့ၢ် တဲဝဲန့ၣ်လီၤ. ဆၢကီၢ်စဲၣ်ပူၤ တၢ်ကမၤပျီကွံာ်သုးကီၣ်ကးအဂီၢ် ကနုာ်လီၤကဒီးတၢ်ဒိၣ်ဝံၤ လၢကတီၢ်အံၤ တၢ်ထီၣ်ဒုးမၤန့ၢ် ဝ့ၢ်ထၣ်တလၣ်အဂီၢ် တၢ်ကဆီၣ်ထွဲမၤစၢၤဘၣ်လၢကိးဂၤဒဲးအဂီၢ် စလဲထနံၣ် ဃ့ထီၣ်ဝဲန့ၣ်လီၤ. တဲဝဲခံနွံဒုးယၤတၢ်တကျဲခံဝီတဝီ တၢ်မၤနၢၤတဖၣ်အပူၤ တၢ်ပာ်လုၢ်ပာ်ပှ့ၤဖီခိၣ် တၢ်မၤနၢၤတဖၣ် ကမၤန့ၢ်ကဒီးဝဲအဂီၢ် ပာ်လီၤသးဝံၤ သိၣ်မှံတၢ်ပၢၢ်ဆၢကရၢတဖၣ်စ့ၢ်ကီး ပာ်လီၤသးလၢကဒုးသကိးသုးကီၣ်ကးဃူဃူတိၢ်လၢ လီၤပှီၢ်တစိၤအဂ့ၢ် တၢ်ဘိးဘၣ်ရၤလီၤပူၤပာ်ဖျါဃာ်ဝဲန့ၣ်လီၤ. အခဲအံၤ တၢ်မၤန့ၢ်ဝဲအံၤန့ၣ် သုးကီၣ်ကးကလီၤပှီၢ်အဂီၢ် မ့ၢ်တၢ်ပနီၣ်လၢအရ့ဒိၣ်တခါဝံၤ ခီဖျိလၢသုးဂ့ၢ်ဝီတၢ်မၤနၢၤတဆီ သုးမီၤစိရိၤပာ်ဃုာ် ကယဲၢ်မ့ၢ်သုးမီၤစိရိၤသနူခဲလၢာ် တၢ်ကဒုးလီၤပှီၢ်ကွံာ် ကမျၢၢ်တၢ်သးလီလၢအမ့ၢ် တၢ်သူၣ်ထီၣ်ဖဲဒရၢကီၢ်စၢဖှိၣ်ထံရူၢ်ကီၢ်သဲး သုးဂ့ၢ်ဝီတၢ်ဒုးသကိးဃူဃူဖီခိၣ် တၢ်ဆီတလဲသနူသီအဂီၢ် ကနုာ်လီၤသကိးတၢ်ဒုးဃူဃူအဂ့ၢ် KNU KNPP ဒီး CNF တဖၣ် ဟ့ၣ်ဒုးသ့ၣ်ညါဃာ်ဝဲအတၢ်ပာ်သးန့ၣ်လီၤ. ယံာ်တလါတီၢ်အပူၤ တၢ်ပၢၢ်ဆၢသုးပာ်ဖှိၣ်တဖၣ်အတၢ်ထီၣ်ဒုးအပူၤ ဝ့ၢ်လါၡိတၢ်မၤသံမ့ၣ်အူဝဲဒီး နီၣ်ဂံၢ် 6 တၢ်မူၤတၢ်ဘှီးသုးဒ့, နီၣ်ဂံၢ် 595 တၢ်သူၣ်ထီၣ်ဘှီထီၣ် engineer သုးဒ့, ခးအဖျၢၣ် 500 သုးတၢ်ဆါဟံၣ်, ကီၢ်ဆၣ်ပၢၤကီၢ်ဝဲဒီး နီၣ်ဂံၢ် 41 ခီၣ်ချ့သုးရ့ၣ်ဒီး သုးကီၣ်ကးသုးရ့ၣ်လၢအိၣ်ဆီလီၤသးတဖၣ် တၢ်ထီၣ်ဒုးမၤန့ၢ်ဝဲန့ၣ်လီၤ. ဝ့ၢ်လါၡိ တၢ်ထီၣ်ဒုးမၤန့ၢ် မုၢ်ထီၣ်ကလံၤစိး သုးဝဲၤလီၢ်ခိၣ်သ့ၣ်အဖီခိၣ် သုးကီၣ်ကးအသုးလၢဘၣ်တၢ်ဖီၣ်န့ၢ်ဝဲအိၣ်အသိး သုးဖိသံအစိၣ်ဒီးတၢ်စုကဝဲၤတဖၣ်စ့ၢ်ကီး မၤန့ၢ်ဃာ်ဝဲအဂ့ၢ် ကိုးကန့်သုးတကပၤ ဟ့ၣ်ဒုးသ့ၣ်ညါဝဲန့ၣ်လီၤ. တကးဘၣ် တၢ်ဒုးအပူၤ ကမျၢၢ်ဘျီၣ်ဒိၣ် ပှၤပၢၤလီၢ်ဆ့ၣ်နီၤခံ ဒီကလုာ်ဒံၣ်မိၣ်ကရေၣ်စံၣ်ကရၢခိၣ်ခံ NLD လီၢ်ခၢၣ်သးပၢဆှၢတၢ်ကမံးတံာ်ပာ်ဃုာ် ထံရူၢ်ကီၢ်သဲးပှၤလီၢ်ခိၣ်ဖိ 200 ဂၤဘျဲၣ် တၢ်ပၢၢ်ဆၢသုးတဖၣ် ကွၢ်ထွဲကဟူးကယာ်ဃာ်ဝဲအဂ့ၤဂ့ၤန့ၣ်လီၤ. ဝ့ၢ်လါၡိလၢတၢ်ဒုးစူၢ်တ့ၢ်အံၤ သုးကီၣ်ကးဟဲခးလီၤတၢ်လၢကဘီယူၤဒီးကျိဖးဒိၣ်တဖၣ်အဃိ တလါဘျဲၣ်အတီၢ်ပူၤ ကမျၢၢ် 133 ဂၤဘၣ်သံအဂ့ၢ် ဖဲလါယူၤလံ 31 သီနံၤန့ၣ် TNLA ဘိးဘၣ်ပာ်ဖျါဃာ်ဝဲန့ၣ်လီၤ. သုးကီၣ်ကးအကီၢ်ခီသုးဝဲၤလီၢ်ခိၣ်သ့ၣ် 12 ခါအကျါ အပတီၢ်နီၣ်ဂံၢ် 3 အိၣ် မုၢ်ထီၣ်ကလံၤစိးသုးဝဲၤလီၢ်ခိၣ်သ့ၣ်အံၤ ကိုးကန့်သုး MNDAA ဒီး သိၣ်မှံသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲအဆိကတၢၢ်န့ၣ်လီၤ. R2K Radio သုးကရၢ. ဖဲလါအီကူး 4 သီနံၤန့ၣ် လၢဘင်္ဂလားဒေ့ရှ်ထံကီၢ် ပှၤကထိတဖၣ် ပာ်ဖျါထီၣ်တၢ်ပာ်သးလၢ ကိတိာ်ခိၣ်ကျၢၢ် Sheikh Hasina ကဟးထီၣ်ဘၣ်လၢအလီၢ်လၤအဂီၢ်န့ၣ်လီၤ. ပၢၤကီၢ်ဒီးပှၤလၢပာ်ဖျါထီၣ်တၢ်ပာ်သးတဖၣ်ဘၢၣ်စၢၤ ကဲထီၣ်တၢ်ဘၣ်ဂ့ၢ်အိၣ်အဃိ ဖဲလၢလါအီကူး 4 သီနံၤ 1 သီတီၢ်ပူၤန့ၣ် ပၢၤကီၢ်စံးလွံၢ်ဂၤပာ်ဃုာ် တစှၤန့ၢ်ပှၤ 55 ဂၤသံတ့ၢ်ဝဲအဃိ တၢ်ပာ်ဖျါထီၣ်တၢ်ပာ်သးလၢတၢ်စးထီၣ်ဖဲ လါယူၤလံဒီးတုၤခဲအံၤန့ၣ် အဆၢကတီၢ်ပှၤ 260 ဂၤဘျဲၣ်သံတ့ၢ်ဝဲအဂ့ၢ် AFP တၢ်ကစီၣ်ပာ်ဖျါဃာ်ဝဲန့ၣ်လီၤ. ပှၤလၢပာ်ဖျါထီၣ်တၢ်ပာ်သးတဖၣ်အံၤ စိာ်ဃုာ်ဝဲစ့ၢ်ကီး နီၣ်တီၢ်ဒီးဃဲးတဖၣ်ဝံၤ လဲၤနုာ်လီၤဒုးဝဲပၢၤကီၢ်သုးကလၢၤတဖၣ်အဃိ ပၢၤကီၢ် 11 ဂၤသံတ့ၢ်ဝဲအဂ့ၢ် ပၢၤကီၢ်သုးတဖၣ်တဲဝဲန့ၣ်လီၤ. ထံကီၢ်ဒီတဘ့ၣ်တၢ်ပာ်လီၤဃာ်တၢ်ကလုၢ်လၢ ဖဲမုၢ်နၤခီ တၢ်တဘၣ်ဟးထီၣ်လၢတၢ်ချၢတၢ်ဘျၢအံၤအဖီခိၣ် ထီဒါဝဲဝံၤ ပာ်ဖျါထီၣ်တၢ်ပာ်သးအဃိ ဖဲလါအီကူး 4 သီနံၤဟါဆၢကတီၢ်န့ၣ် တၢ်နၢ်ဟူဘၣ်စ့ၢ်ကီး တၢ်ခးကျိသီၣ်တဖၣ်အဂ့ၢ် AFP ပှၤထွဲတၢ်ကစီၣ်ဖိတဂၤတဲဝဲန့ၣ်လီၤ. ပဒိၣ်တၢ်မၤတဖၣ်အပူၤ တၢ်ကဟ့ၣ်တၢ်မၤလၢသုးလီၢ်လံၤစဲးသွဲၣ်တဖၣ် သနူအဖီခိၣ် တအဲၣ်ဒိးဘၣ်ဝဲအဖီခိၣ် ကၠိဖိတဖၣ်တီခိၣ်ရိၣ်မဲဝဲဝံၤ ပာ်ဖျါထီၣ်တၢ်ပာ်သးလၢထံကီၢ်ဒီတဘ့ၣ်အပူၤန့ၣ်လီၤ. R2K Radio.